ဂီၤနံၤဟါလၢအဂ့ၤနီၤ ပထံၣ်လိာ်သးလၢ Emmanuel Channel တဘျီဒီး Emmanuel Channel ပကွဲမုာ်ဘၣ်သု လၢကစၢ်ယ့ၣ်ၡူးခရံာ်အတၢ်အဲၣ်န့ၣ်လီၤ. တချုးလၢပတဲကစၢ်ယွၤကလုၢ်ကထါ ပဘါထုကဖၣ်ဖုၣ်ကိာ်ပၢ်ကစၢ်ယွၤ ပစံးဘျုးနၤ သးစီဆှံကစၢ်ပဟ့ၣ်လၤဟ့ၣ်ကပီၤနၤ ဒီးတၢ်လၢပစံးကတိၤကမ့ၢ်တၢ်ဟဲခီဖျိလၢနၤ သုတမ့ၢ်လၢပတၢ်ကူတၢ်ဆးဒၣ်ဝဲတဂ့ၤ မ့မ့ၢ်တခီကမ့ၢ်လၢကစၢ်ယ့ၣ်ၡူးခရံာ် အတၢ်သိၣ်လိနဲၣ်လိ တၢ်နဲၣ်ယုၤ ဟဲခီဖျိသးစီဆှံလၢပှၤနစၤရ့းဖိယ့ၣ်ၡူးခရံာ်မံၤပဃ့ဒီးပစံးဘျုးနၤလီၤ. အၤမ့ၣ်. ဒီးပကတဲကစၢ်ယွၤကလုၢ်ကထါန့ၣ် ဘၣ်မနုၤအရ့ဒိၣ်လဲၣ်, တၢ်တဲခိၣ်တီန့ၣ် ဘၣ်ဃးလၢ တၢ်ဃုထၢတၢ်အိၣ်ဖှိၣ်ခိၣ်နၢ် ဒီးပကထံၣ်ဘၣ်ဖဲ 1 တံၤမသ့း ဆၢဒိၣ် 4 ဆၢဖိ 13 န့ၣ်, ယတချုးတုၤဒံးဘၣ်ဒီး ပာ်နသးလၢတၢ်ကွၢ်လံၤကွၢ်လဲၢ် တဲဝဲ, လၢတၢ်သဆၣ်ထီၣ်ပှၤအခံ လၢတၢ်သိၣ်က့ၤသီက့ၤတက့ၢ်. အဃိန့ၣ် ကစၢ်ယွၤမၢလီၤပှၤလၢ ပကဘၣ်ကွၢ်လံၤကွၢ်လဲၢ် ပကဘၣ်သိၣ်က့ၤသီက့ၤတၢ်, ပကဘၣ်ဟ့ၣ်သဆၣ်ထီၣ်ပှၤခံ, ဒ်ကစၢ်ယွၤမၢပှၤအသိးန့ၣ် ပကဘၣ်မၤလီၤ. ဒီးပထံၣ်ဘၣ်လၢ 1 တံၤမသ့း ဆၢဒိၣ် 3 ဆၢဖိ 1 န့ၣ်နီၤ, ပထံၣ်ဘၣ်ဆၢဖိ 1 တုၤလၢ 10 န့ၣ် တဲဝဲဒၣ် တၢ်သ့ၣ်တဖၣ်အံၤန့ၣ် တၢ်ကတိၤလၢအမ့ၢ်အတီတထံၣ်တဲဝဲ, မ့ၢ်အအံၤ, ပှၤတဂၤဂၤမ့ၢ်ဆၢကဲထီၣ်ပှၤကွၢ်တၢ်ဒီး မ်အဆၢတၢ်မၤလၢအဂ့ၤတမံၤလီၤ. မၤသးဒ်န့ၣ်ဒီး ပှၤကွၢ်တၢ်န့ၣ်ဘၣ်မ့ၢ်ပှၤလၢအပာ်တၢ်ကမၣ်လၢအလိၤအလီၢ်တအိၣ်ဘၣ် တဲဝဲ. ပှၤအိၣ်ဒီးအမါတဂၤဧိၤ, ပှၤခိးပှၤသး, ပှၤပာ်သူၣ်ပာ်သးသပှၢ်ပှၢ်, ပှၤကဒုလီၤတံၢ်, ပှၤအဲၣ်ပှၤတမှံၤ, ပှၤသိၣ်လိတၢ်သ့ တဲဝဲ, တၢ်လၢတၢ်အိၣ်ဖှိၣ်သရၣ်အတၢ်မၤန့ၣ်, ပှၤသိၣ်လိတၢ်သ့, တမ့ၢ်ဘၣ်ပှၤအိၣ်လၢစပံးထံအဃၢၤ တဲဝဲ, ဒီးပှၤတီၢ်တၢ်ဘၣ်, မ့မ့ၢ်ပှၤပာ်သးခုခုမုာ်မုာ်, ပှၤတအ့ၣ်လိာ်ဆိးက့ဘၣ်, ပှၤတသးကွံစ့လၢအလၤကပီၤတအိၣ်ဘၣ် ပှၤလၢအစံၣ်ညီၣ်ဟံၣ်ဖိဃီဖိ ဂ့ၤဂ့ၤဘၣ်ဘၣ်, လၢအသိၣ်နၢၤဖိလံၤတဲဝဲ, အိၣ်ဒီးတၢ်သူၣ်ဂၢၢ်သးကျၢၤခဲလၢာ်လီၤ. အဂ့ၢ်ဒ်အံၤ, ပှၤဂ့ၤစံၣ်ညီၣ်ဟံးဒၣ်ဝဲဒ်လဲၣ်ဒ်လဲၣ်န့ၣ် မ့ၢ်တသ့ၣ်ညါဘၣ်ဒီး, ကွၢ်ယွၤအတၢ်အိၣ်ဖှိၣ်ကသ့ဒ်လဲၣ်. အဝဲန့ၣ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ ပကထံၣ်ဘၣ်ဝဲ 1 တံၤမသ့း ဆၢဒိၣ် 3 ဆၢဖိ 1 တုၤလၢ 10 န့ၣ်, အဝဲန့ၣ်လီၤ. ဝံၤဘျီဒ်လၢအဆၢဖိ 10 နီၤ, အဆၢဖိ 10 န့ၣ်, ဒီး အဆၢဖိ 10 န့ၣ် တဲဝဲ, ဒီးပှၤတဖၣ်အံၤစ့ၢ်ကီး မ်အဘၣ်စိတၢ်မၤကွၢ်အီၤဒီးလၢခံက့ၤ တဲဝဲ, ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်ဒီး မ်မၤတၢ်အိၣ်ဖှိၣ်အခ့အပှၤတၢ်မၤတက့ၢ်. ကဘၣ်တၢ်မၤကွၢ်အီၤ, နကဲထီၣ်တၢ်အိၣ်ဖှိၣ်သရၣ်တဂၤ, နကဲထီၣ်သရၣ်, တၢ်အိၣ်ဖှိၣ်သရၣ်တဂၤ ကဘၣ်မၤတၢ်မၤကွၢ်အီၤ ဒ်လံာ်စီဆှံပူၤတဲအသိး စီၤပီလူးမၢလီၤအသိးန့ၣ်, တၢ်မၤကွၢ်ဒ်လီၤ. တဲ တၢ်မၤကွၢ်န့ၣ် နကဘၣ်တၢ်မၤထဲးနၤလၢကျိၣ်လၢစ့, ဒ်သိး တၢ်လၢကစၢ်ယွၤမ့ၢ်ဃုထၢနၤတဂၤမး တမ့ၢ်လၢပှၤကညီဃုထၢနၤဘၣ်မး ယအဲၣ်ဒိးတဲ, ကစၢ်ယွၤဃုထၢတဂၤန့ၣ် ယွၤအသးအိၣ်လၢနပူၤနီၤ, ယွၤအသးမၤတၢ်, ပှၤလၢအဒိၣ်န့ၢ်နၤတဂၤန့ၣ် ပကတဲသိး ပှၤလၢအဒိၣ်န့ၢ်နၤတဂၤန့ၣ် အဝဲကမၤကွၢ်နၤလီၤ. ပှၤလၢအဒိၣ်န့ၢ်နၤ ယွၤအသးလၢယွၤအပှၤကညီဒူၣ်န့ၣ် ကစၢ်ယွၤစုအိၣ်ဒီးအသ့ၣ်တဖၣ်န့ၣ်, ယွၤအပှၤကညီဒူၣ်န့ၣ် နအိၣ်တၢ်လီၢ်ဖဲလဲၣ် လၢဝ့ၢ်မနုၤလဲၣ် လၢထံကီၢ်မနုၤလဲၣ် သ့ၣ်ညါနၤ, ကစၢ်ယွၤမ့ၢ်တဲဘၣ် မၢလီၤအဖိခွါလၢအိၣ်ဖျဲၣ်ထီၣ်သီတဂၤန့ၣ် မၢမၤကွၢ်န့ၣ် အဝဲကမၤကွၢ်နၤလီၤ. အဝဲသ့ၣ်ညါနၤလီၤ. ကစၢ်ယွၤဒုးထံၣ်အီၤလီၤ. အိၣ်တၢ်လီၢ်ဖဲလဲၣ် အိၣ်ဖဲလဲၣ် အသ့ၣ်ညါနၤခဲလၢာ်လီၤ. တၢ်သ့ၣ်တဖၣ်အံၤအမၤသးလၢယတၢ်အိၣ်မူပူၤ ကးကးလီၤ ယတဲနၤ, ယဘၣ်တၢ်မၤကွၢ်ယၤဝံၤလံ, ယဘၣ်တၢ်မၤကွၢ်ယၤ ဘၣ်ဘၣ်ဝဲပၢပၢန့ၣ် တဲနၤ ကစၢ်ယွၤတဲယၤပျၢ်ဃီလၢတၢ်ကတိၤလၢ ယဖိခွါဧၢ, ယကတီၢ်နၤ. တၢ်ကလုၢ်လၢဟဲဘျီတဘျီဃီန့ၣ် ကစၢ်ယွၤကလုၢ်ဟဲတဘျီဃီန့ၣ် ဝံၤလီၤန့ၣ် ဟိးတန့ၢ်နီတစဲးလၢၤဘၣ်. တၢ်မၤကွၢ်ဝဲန့ၣ် ဟိးတန့ၢ်ဘၣ်, အ့ၣ်တန့ၢ် ဆံၣ်တန့ၢ် လဲၤတန့ၢ် ဃၣ်တန့ၢ် နီတစဲးဘၣ်. အဝဲန့ၣ် ခီဖျိလၢယွၤအသးအိၣ်လၢနပူၤန့ၣ် ယွၤ control ဝဲ နမိၢ်ပှၢ်ဒီတဂၤလီၤ. ပတုာ်နၤသ့အဆ့မံၤလီၤ. ဘၣ်မနုၤဃိယတဲနၤဒ်န့ၣ်လဲၣ်န့ၣ်, ဘၣ်မနုၤဃိယတဲသုဒ်န့ၣ်လဲၣ်, တၢ်မၤကွၢ်ဟဲခီဖျိလၢယွၤလၢအဘ့ၣ်တီန့ၣ် မ့ၢ်ဒၣ်တၢ်လၢ အလီၢ်ခံန့ၣ်အိၣ်တၢ်ဆိၣ်ဂ့ၤ အၤမ့ၣ်. အဃိန့ၣ် ယအဲၣ်ဒိးလၢသုကသ့ၣ်ညါတၢ်သ့ၣ်တဖၣ်လၢယဘၣ်လဲၤခီဖျိဝဲန့ၣ်မး, ယတအဲၣ်ဒိးဘၣ်ဘၣ်ဆၣ်သနာ်က့န့ၣ် နမၤတန့ၢ်ဘၣ်တၢ်သ့ၣ်တဖၣ်န့ၣ်, ကစၢ်ယွၤအတၢ်သုးတၢ်ကျဲၤ ကစၢ်ယွၤအတၢ် plan ဘၣ်တၢ်စံးဆ့ယၤညါန့ၣ်, အဃိန့ၣ် ယဟိးတန့ၢ်နီတစဲး ယအိၣ် ယဘၣ်တူၢ်ဝဲဒၣ်တနံၣ်ခံနံၣ်, ခံနံၣ်သၢနံၣ် တၢ်မၤကွၢ်ဝံၤဝဲန့ၣ် ဝံၤတကးဒံးဘၣ်, မၤကွၢ်လၢတၢ်အိၣ်ဆူၣ်အိၣ်ချ့ဝံၤ, မၤကွၢ်နၤလၢ ဒ်သိးနကပျံၤကစၢ်ယွၤအဂီၢ်, ဒ်သိးနကအဲၣ်အီၤ နကသ့ပျံၤအီၤ, ကစၢ်ယွၤဟ့ၣ်နၤတၢ်ဂံၢ်တၢ်ဘါ ဆိကမိၣ်လၢနကစၢ်ဂံၢ်စၢ်ဘါတဖျါမဲာ်တီၢ်ပူၤန့ၣ်, ပတုာ်ဝဲနၤခဲလၢာ် proof ဟိးန့ၢ် ဆိကမိၣ်နတဲအကဲ နအီထံကဲ နဃၣ်သးန့ၣ် နခါထီၣ်ခီၣ်ကဲ နဆ့ၣ်နီၤကဲ နတဲအန့ၣ်, ယဆိကမိၣ်လၢနဂံၢ်ဘါ ကစၢ်ယွၤဟ့ၣ်နၤတၢ်ခွဲးတၢ်ယာ်အဃိလီၤ. တမ့ၢ်လၢနဂံၢ်နဘါဘၣ်. ခိၣ်တိယတသ့ၣ်ညါဘၣ်မး ယခိၣ်တိန့ၣ် ယကသ့ၣ်ညါအပတီၢ်တုၤလၢနတအိၣ်ဘၣ် တၢ်မၤကွၢ်သ့ၣ်တဖၣ်န့ၣ်, တုၤလၢယဘၣ်ထံးလၢယကစၢ်မး ယသ့ၣ်ညါအီၤ ယၤအံၤ ယကဲပှၤသးစၢ်တဂၤလီၤမး ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်လၢ ယအိၣ်ဂံၢ်အိၣ်ဘါ ယအိၣ်ဆူၣ်အိၣ်ချ့လၢခံန့ၣ်မး ယသ့ၣ်ညါအံၤ, ယသ့ၣ်ညါတၢ်မၤကွၢ်ဝံၤမးမး, ဝံၤလီၤန့ၣ် တၢ်မၤကွၢ်ဝံၤလၢတၢ်အိၣ်ဆူၣ်အိၣ်ချ့ဝံၤလီၤ တၢ်မၤကွၢ်ယၤလၢကျိၣ်လၢစ့ ကယဲၢ်မ့ၢ်ယဟဲအမဲရကၤအနံၣ် 10 ဘျဲၣ်တီၢ်ပူၤ တၢ်လၢ ယစူးဘၣ်ကျိၣ်ဖိစ့ဖိသ့ၣ်တဖၣ် တပျၢ်မးတအိၣ်တီၢ်လၢၤဘၣ်. တၢ်မၤကွၢ်ဝဲန့ၣ် ပှၤလၢအဒိးန့ၢ်ကစၢ်ယ့ၣ်ၡူးခရံာ်တဂၤအီၤဒီး အတဘၣ်တၢ်မၤကွၢ်သ့ၣ်တဖၣ်လၢနပူၤန့ၣ် နတတူၢ်ဘၣ်နီတမံၤဘၣ်. အဒ်သိး စီၤယိၤဘးလီၤ. စီၤယိၤဘးအမါဆိၣ်ဘၣ်အီၤန့ၣ် ယဲဂ့ၤကယဲၢ်ပတၢ်အိၣ်ယၤန့ၣ် ကၠီ ယတဘၣ်နီတမံၤဘၣ် ယတဟိးတဝးနီတမံၤဘၣ်. တၢ်မၤကွၢ်ဝဲန့ၣ် ပှၤလၢကစၢ်ယွၤတအိၣ်အဃိန့ၣ် ပှၤလၢအဒိးန့ၢ်တၢ်သူၣ်မံသးမုာ်မး တၢ်ကကဲသးလၢတၢ်အိၣ်မူဖျဲၣ်ကကဲသးလၢအဂီၢ်န့ၣ် ဘၣ်နီတမံၤဘၣ် အ့စ့လီၤ. အဃိန့ၣ် လံာ်စီဆှံတဲန့ၣ် အခီပညီယီၤဘၣ် တမ့ၢ်လၢတၢ်ဖုဖုဖိဘၣ်, တၢ်ဖုဖုယညီဘၣ် တၢ်မၤကွၢ်န့ၣ် ဘၣ်ဆၣ်သနာ်က့ ဒ်သိးယမါန့ၣ် တူၢ်ဝဲတန့ၢ်ဘၣ်, အဝဲတအိၣ်ဖျဲၣ်ဘၣ်, ယမါမဲာ်ထံတိာ် အဝဲပကတဲယၤလဲၣ်, ခီဖျိလၢ အတဒိးန့ၢ်တၢ်သူၣ်မံသးမုာ်လၢကစၢ်ယွၤအအိၣ်ဘၣ်အဃိန့ၣ်, တုၤလၢမ့ၢ် temptation တၢ်မၤကွၢ်ဟဲဘျီန့ၣ်, temptation ဟဲဘျီန့ၣ်, ပှၤလၢယွၤဖှူအီၤတဂၤန့ၣ် ဒိးန့ၢ်ယွၤတဂၤန့ၣ် တၢ်မၤကွၢ်ဖျဲၣ်ကွၢ်န့ၣ် အတဘၣ်နီတမံၤဘၣ်, ဂၢၢ်တပၢၢ်လီၤ. အဝဲန့ၣ် ဘၣ်ကိၢ်ဘၣ်ဂီၤနီတလိၣ်ဘၣ်, လီၤဟံၣ်လဲတန့ၢ်အီၤဒီးတဘၣ်ကိၢ်ဘၣ်ဂီၤဘၣ်, ထဲန့ၣ်ယါ. အဃိန့ၣ် လၢလံာ်စီဆှံပူၤ ကစၢ်ယွၤအခ့အပှၤသ့ၣ်တဖၣ်န့ၣ် စီၤယိၤသးဖိ, စီၤဒၤဝံးဖိ, ဘၣ်တၢ်မၤကွၢ်အီၤခဲလၢာ်လီၤ ကကဲထီၣ်ခိၣ်နၢ်န့ၣ်, ဘၣ်တၢ်မၤကွၢ်ဟဲခီဖျိလၢကစၢ်ယွၤလီၤ. ကစၢ်ယွၤတိာ်ပာ်ဝဲဒ်န့ၣ် တၢ်မၤကွၢ်သ့ၣ်, အဃိန့ၣ် တၢ်ဝဲန့ၣ်မ့ၢ်ဒၣ်လၢအဒိၣ်ယိာ်မးလီၤ. ယဘၣ်ဝံၤလံ ယတဲ, ကယဲၢ်မ့ၢ်တၢ်လၢအအိၣ်ဒီးယၤခဲလၢာ်န့ၣ်, တၢ်အိၣ်ဆူၣ်အိၣ်ချ့လီၤမၢ်, ကျိၣ်စ့လီၤမၢ်, တၢ်တအိၣ်လၢအိၣ်ကသးကူနံၤကူနံၤအိၣ်လၢ ဘၣ်မနုၤနကဲကစၢ်ယွၤအခ့အပှၤန့ၣ်, နကဲကစၢ်ယွၤအခ့အပှၤတဂၤန့ၣ် နကဘၣ်တၢ်မၤကွၢ်နၤဒ်သိးလံာ်စီဆှံပူၤလီၤ. အဝဲန့ၣ်ဘၣ်မနုၤလဲၣ်, 1 ယိၤဟၣ် အဆၢဒိၣ် 2 အဆၢဖိ 26, 27 န့ၣ်, တၢ်ဖှူလၢအဖှူသုန့ၣ် အကသိၣ်လိသုခဲလၢာ်လီၤ. တသိၣ်လိတၢ်လံၣ်တၢ်လီ တၢ်ဖိတခါန့ၣ် အအိၣ်လၢနပူၤန့ၣ် အသိၣ်လိနၤခဲလၢာ်လီၤ. နသ့ၣ်ညါနၤတဂၤလီၤ. Nobody can know. အဃိန့ၣ် ပှၤနီၢ်ခိဖိသ့ၣ်တဖၣ်နၢ်တပၢၢ်ဘၣ်. မ့ၢ်ဘၣ်ထံးလၢနကစၢ်မးနၢ်ပၢၢ်မး. အဃိန့ၣ် ဒီးပှၤတဖၣ်တဖၣ်အံၤ မ့ၢ်စ့ၢ်ကီး မ်အဘၣ်ဆိတၢ်မၤကွၢ်အီၤ ဒီးလၢခံက့ၤ ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်ဒီး မ်အမၤတၢ်အိၣ်ဖှိၣ် အခ့အပှၤတၢ်မၤတက့ၢ်. မ့ၢ်ဃုထၢလၢမုၢ်မဆါတနံၤဒ်အံၤ နဃုတဘၣ်လၢၤ. အဃိန့ၣ် နကဘၣ်မၤကွၢ်မး တမ့ၢ်လၢနဃုထၢနကွၢ်တၢ်ပှၤကညီမဲာ်လၢအယံာ်ဆ့ ဖျိကၠိဒိၣ်ကၠိထီ ဖျိလံာ်သ့လံာ်သ့လၢနကွၢ်ပှၤကညီလၢအပီၢ်ယၢ် ကစၢ်ယွၤတမ့ၢ်ဒ်ဘၣ်. ကစၢ်ယွၤန့ၣ်ကွၢ်ပှၤသးလီၤ. မုၢ်တနံၤဂ့ၤ ကစၢ်ယွၤကဟဲက့ၤကွၢ်လၢပှၤသးလီၤ. ခရံာ်သးအိၣ်ဧါ, ခရံာ်သးတအိၣ်ဘၣ်န့ၣ် အဝဲန့ၣ်လီၤတံၢ်ဘၣ်. ခရံာ်သးမ့ၢ်တအိၣ်လၢနပူၤဘၣ်န့ၣ် တပူၤဘၣ်န့ၣ် ကဲဘၣ်ခရံာ်ဖိ နနုာ်လၢခရံာ် ဘာသာရေး ခရစ်ယာန်န့ၣ်လီၤ, ဘာသာဝင်န့ၣ်လီၤ. ယကတဲနၤတၢ်မ့ၢ်တၢ်တီလၢနနုာ်လၢ ဘာသာဝင်န့ၣ်လီၤ. ခရံာ် စီၤပီလူးတဲဝဲဒၣ်လဲာ် မ့ၢ်တၢ်တ့အသီန့ၣ် မ့ၢ်တၢ်လီၤ. တၢ်တ့သီ ခရံာ်မ့ၢ်အိၣ်လၢနပူၤန့ၣ် မ့ၢ်တၢ်လီၤ. တၢ်တ့သီန့ၣ် ခီဖျိလၢ born again. အဃိန့ၣ် ယနာ်သပှၢ်တၢ်လၢသုကမၤကန့ၢ်လီၤ. တၢ်ဝဲမ့ၢ်တၢ်လၢအရ့ဒိၣ်ဒိၣ်မးလၢပသးသမူတၢ်လဲၤလၢပကသူ ဒီးခံထံၣ်တထံၣ် နကွၢ်တၢ်ပနီၣ်ဖဲဝံၤလံ နမၤကွၢ်ဝဲလၢခံထံၣ်တထံၣ် ကဘၣ်မ့ၢ်ပှၤတဂၤလၢ အကဲခိၣ်နၢ်လၢတၢ်အိၣ်ဖှိၣ်ပူၤန့ၣ် ကဘၣ်မ့ၢ်ပှၤတဂၤလၢအိၣ်ဖျဲၣ်ခံစုတစု ဒီးကဘၣ်မ့ၢ်ပှၤတဂၤလၢပျံၤကစၢ်ယွၤ အဲၣ်ကစၢ်ယွၤ ပျံၤကစၢ်ယွၤ တၢ်ပျံၤကစၢ်ယွၤမ့ၢ်တအိၣ်ဘၣ် နသူၣ်အီၣ်တၢ်အိၣ်ဖှိၣ်ဂ့ၤ ကစၢ်ယွၤအစုတအိၣ်ဘၣ်. အိၣ်ဒၣ်တလဲၤမၤတၢ်ရဲၣ်တၢ်ကျဲၤ တနွံဘၣ်တနွံလီၤ ခဲလၢာ်န့ၣ် ခဲလၢာ်ဘၣ်လီၢ်ဘၣ်စးနာ်က့ ပှၤနီၢ်သးတထူၣ်ဖျဲးဘၣ် ပှၤနီၢ်သးတသ့ၣ်ညါတၢ်မ့ၢ်တၢ်တီဘၣ်. ကဘၣ်မ့ၢ်ပှၤလၢအအိၣ်ဖျဲၣ်ခံစုတစု ကဘၣ်မ့ၢ်ပှၤလၢအလၢပှဲၤဒီးသးစီဆှံ ကဘၣ်မ့ၢ်ပှၤလၢအအိၣ်ဖျဲၣ်ခံစုတစုလၢပှဲၤသးစီဆှံစံးဒၣ်န့ၣ် ပှၤအိၣ်ဖျဲၣ်ခံစုတစု ပှၤလၢပှဲၤဒီးသးစီဆှံန့ၣ် အိၣ်ဖျဲၣ်ခံစုတစုန့ၣ် တၢ်အိၣ်ဖျဲၣ်ခံစုတစုန့ၣ် နဒိးန့ၢ်ဂ့ၤတၢ်သူၣ်မံသးမုာ်ဟဲခီဖျိသးစီဆှံအိၣ်လၢနပူၤ Holy Spirit အိၣ်လၢနပူၤ တၢ်ပနီၣ်လၢတၢ်သူၣ်မံသးမုာ်မ့ၢ်တအိၣ်လၢနကိာ်ပူၤဘၣ်န့ၣ် သးစီဆှံတအိၣ်ဘၣ်. သးစီဆှံ ပှၤလၢအဒိးန့ၢ်သးစီဆှံ တၢ်သူၣ်မံ peace ခါန့ၣ် တလဲဒီးဟီၣ်ခိၣ်တန့ၢ်ဘၣ်. အဝဲန့ၣ်အိၣ်ဒီးတၢ်သူၣ်ဂၢၢ်သးကျၢၤ အိၣ်ဒီးတၢ်သူၣ်မံသးမုာ်လၢဟီၣ်ခိၣ် ဘၣ်မနုၤအဃိလဲၣ် မုၢ်လၢကျ့စီဆှံပူၤ ကစၢ်ယွၤဃုထၢပှၤသ့ၣ်တဖၣ်န့ၣ် မ့ၢ်ပှၤလၢအလၢပှဲၤဒီးသးစီဆှံလီၤ. လံာ်စီဆှံအလီၢ်လံၤ လံာ်စီဆှံအသီဝဲ လၢပှဲၤဒီးသး ကစၢ်ယွၤဃုထၢဝဲလၢပှၤကွၢ်ဝဲလၢအသးလီၤ. တကွၢ်လၢအယံာ်ဆံးဘၣ်. အဃိန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် အဃုထၢတၢ်အိၣ်ဖှိၣ်ခိၣ်နၢ်ဂ့ၤ ကဘၣ်မ့ၢ်ပှၤလၢအဒုၣ်တၢ်အီၣ်အံၤလီၤ. ကဘၣ်ဒုၣ်တၢ်အီၣ်ဘါထုကဖၣ်လၢတၢ်သးတဖျၢၣ်ဃီ ပမၤတၢ်ခဲအံၤ အဖှံအညီ ပတလဲၤဒ်လံာ်စီဆှံဘၣ်အဃိန့ၣ် တၢ်သ့ၣ်တဖၣ် တၢ်အိၣ်ဖှိၣ်ပူၤန့ၣ် တထံၣ်ဝဲဒၣ်တၢ် ကစၢ်ယွၤအစုဘၣ်, နတထံၣ်ဝဲတၢ်ချံတၢ်သၣ်ဘၣ်. ပကွၢ်ဝဲညီလၢအပီၢ်ယၢ်ဘျီ ပဆၢတဲာ်ဝဲတၢ်အိၣ်မူ, ပှၤတဂၤမ့ၢ်တတဲနၤပျးနၤတၢ်အိၣ်မူ နတသ့ၣ်ညါနီတဘျီဘၣ်. အဃိန့ၣ် နသ့ၣ်ညါတသ့နီတဘျီဘၣ်. အီၤဒီးကစၢ်ယ့ၣ်ၡူးခရံာ်မ့ၢ်ဒ်လဲၣ် နတသ့ၣ်ညါသ့နီတဘျီဘၣ်. တဂၤမ့ၢ်တတဲနၤဘၣ်, မ့ၢ်တအုၣ်အသး မ့ၢ်တတဲနၤဘၣ်န့ၣ် နသ့ၣ်ညါယၤဘၣ်ဆၣ်နာ်က့ယၤအံၤ ယမ့ၢ်ပှၤဒ်လဲၣ်တဂၤ, ယမ့ၢ်တနံၤန့ၣ် ယမၤတၢ်လၢဟံၣ်ပူၤနၤလဲၣ်, တနံၤန့ၣ် ယရ့လိာ်သးဒီးကစၢ်ယွၤ ပှဲၤနၣ်ရံၣ်လဲၣ်, တနံၤန့ၣ် ယလဲၤတၢ်ဒီးကစၢ်ယွၤဒ်လဲၣ်, ယမၤဒ်လဲၣ်, ယမ့ၢ်တတဲနၤ နသ့ၣ်ညါသ့တသ့နီတစဲးဘၣ်. ပှၤသ့ၣ်ညါတၢ်သ့တၢ်ထဲယွၤတဂၤလီၤ. ယွၤကွၢ်ဝဲသး, ယွၤသ့ၣ်ညါဝဲသး, ယွၤကဟဲက့ၤဃုဝဲဒၣ်လၢခရံာ်အိၣ်လၢအသးပူၤ. အၤမ့ၣ်. အဃိန့ၣ် သုကြၢးသ့ၣ်ညါတၢ် တၢ်ပနီၣ်သ့ၣ်တဖၣ်အံၤ, ပှၤလၢအအိၣ်ဖျဲၣ်ခံစုဝံၤ ခံစုတစုဝံၤန့ၣ် ပှၤတဂၤန့ၣ် အသးစဲဘူးဒီးကစၢ်ယွၤ, ယကတဲပျးနၤ, တၢ်ပနီၣ်သးတဖၣ်သ့ၣ်တဖၣ်မၤသးလၢယပူၤ, အဃိန့ၣ် ယအုၣ်သးလၢကစၢ်ယ့ၣ်ၡူးခရံာ်လၤကပီၤ တမ့ၢ်လၢယတဲကွၢ်ဘၣ်. နအဲၣ်ဘၣ်ကစၢ်ယ့ၣ်ၡူးခရံာ်တဲနံၤတဲနၤလီၤ. နသးစဲဘူးဒီးကစၢ်ယွၤ, နသးဘါထုကဖၣ်ကိးနံၤကိးနၤန့ၣ်လီၤ. တၢ်ပနီၣ်သ့ၣ်တဖၣ်န့ၣ် မၤသးဒ်န့ၣ်. အဃိန့ၣ် ကစၢ်ယ့ၣ်ၡူးခရံာ်မၢလီၤဝဲတၢ်လၢ တၢ်အိၣ်ဖျဲၣ်ခံစုတစု နုာ်န့ၢ်ထဲယွၤအဘီအမုၢ်ပူၤန့ၣ် တၢ်ဝဲန့ၣ်မ့ၢ်တၢ်လၢအဒိၣ်အယိာ်တအိၣ်ဘၣ်လီၤ. နမ့ၢ်တအိၣ်ဖျဲၣ်ဘၣ် နတပလၢၢ်ဘၣ်သးန့ၣ် မၤတၢ်လၢနပူၤဘၣ်အဃိ နတသ့ၣ်ညါဘၣ်. ဒီးဒ်န့ၣ်အသိး ယကအဲၣ်ဒိးထံၣ်လီၤလံာ်စီဆှံတဆၢလၢသုကသ့ၣ်ညါတၢ်အဂီၢ်န့ၣ် 1 တံၤမသ့း ဆၢဒိၣ် 3 ဆၢဖိ 16 န့ၣ် တဲဝဲဒ်လဲၣ်နီၤ, ဒီးယဘၣ်အၢၣ်လီၤအီလီၤလၢတၢ်ခူသူၣ် တဲဝဲ, ဘၣ်ဃးဒီးတၢ်ယူးယီၣ်ယွၤန့ၣ် မ့ၢ်တၢ်အဒိၣ်အယိာ်လီၤ. ပယူးယီၣ်ယွၤတမ့ၢ်လၢပကတၢ်ဂ့ၤအဃိဘၣ်နီၤ, ခီဖျိလၢကစၢ်ယွၤအဘျုးအဖှိၣ်ကစၢ်ယ့ၣ်ၡူးခရံာ်, ယွၤအိၣ်ဖျါထီၣ်လၢတၢ်ဖံးတၢ်ညၣ်အပူၤ တဲဝဲ, ယွၤအိၣ်ဖျါထီၣ်ဖဲလဲၣ် တၢ်ဖံးတၢ်ညၣ်အပူၤ, ဘၣ်တၢ်ပာ်တီပာ်လိၤအီၤလၢသးန့ၣ် တဲဝဲ, ဘၣ်တၢ်ပာ်တီပာ်လိၤအီၤလၢသးန့ၣ်နီၤ, ဘၣ်တၢ်ထံၣ်န့ၢ်အီၤလၢကလူးတဖၣ် တဲဝဲ, ဘၣ်တၢ်စံၣ်တဲၤတဲလီၤအီၤလၢပှၤကလုာ်တဖၣ်အကျါ တဲဝဲ, ဘၣ်တၢ်စူၢ်က့ၤနာ်က့ၤအီၤလၢဟီၣ်ခိၣ်ချၢ တဲဝဲ, ဘၣ်တၢ်ဟံးထီၣ်က့ၤအီၤဆူတၢ်လၤကပီၤပူၤန့ၣ်လီၤ. အၤမ့ၣ်. ကစၢ်ယွၤန့ၣ် အပာ်အသးလၢပှၤကတၢ်ဖံးတၢ်ညၣ်တခါအပူၤ လၢနပူၤ, နမ့ၢ်ဒိးန့ၢ်တၢ်အိၣ်ဖျဲၣ်ခံစုတစုလီၤ. ဒိးန့ၢ်သးစီဆှံဒၣ်ဝဲန့ၣ်, သးစီဆှံအိၣ်လၢနပူၤန့ၣ် အဘါထုကဖၣ်တၢ်, ကစၢ်ယ့ၣ်ၡူးခရံာ်အသးအိၣ်လၢနပူၤန့ၣ် အဘါထုကဖၣ်တၢ်ဒီနံၤဒီနၤလီၤ. အသးစဲဘူးသးစၢၢ်ဆၢထဲကစၢ်ယွၤတဂၤအီၤလီၤ. နယံၤဂ့ၤဒီးတၢ်တဲာ်ပာ်, တၢ်ကွၢ်တၢ်, တၢ်ကွၢ် Facebook, တၢ်ကွၢ် YouTube, တၢ်ကွၢ် TV, တၢ်ကွၢ်လၢတဂ့ၤဘၣ်, တၢ်ဆၢကတီၢ်လၢကစၢ်ယွၤအသးန့ၣ် မၤတၢ်တပှၢ်တၢၢ်န့ၣ် အဖျးန့ၢ်နၤန့ၢ်ခဲလၢာ်လီၤ. တမ့ၢ်နဖျးန့ၢ်ဘၣ်. နကွၢ်နဟံးတၢ်ဆၢကတီၢ်န့ၣ် ဖဲနတဲတၢ်ဒီး နတဲတၢ် နဟ့ၣ်တၢ်ကစီၣ်, ဒီးနမ့ၢ်ဟံးတၢ်ဆၢ, နမ့ၢ်သူတၢ်ဆၢကတီၢ်လၢတၢ်ကွၢ် YouTube တစဲးတမှဲး, ဒီး Facebook တစဲးတမှဲးဒၣ်လဲာ် နသးန့ၣ် ဘါထုကဖၣ်တဲတၢ်လၢပျံၤကျိၤထီဘိလီၤ. Speak in tongue တဲတၢ်လၢပျံၤကျိၤလၢသးပူၤန့ၣ် ဘါထုကဖၣ်ထီဘိလီၤ. နမ့ၢ်သးချံကွၢ်တၢ်ဘၣ်ဆၣ်က့ နသးန့ၣ် ဘါထုကဖၣ်တၢ်ထီဘိလီၤ. တၢ်သ့ၣ်တဖၣ်မ့ၢ်တမၤလၢသးလၢယပူၤဘၣ် ယတအုၣ်သးဘၣ် ယတတဲသုဘၣ်. အဃိန့ၣ် တၢ်လၢပတအိၣ်ဖျဲၣ်ဘၣ်အခါန့ၣ် တၢ်သ့တၢ်ပနီၣ်သ့ၣ်တဖၣ်အိၣ်နီတခါဘၣ်. အဃိန့ၣ် သးစီဆှံန့ၣ် အဆူၣ်ဒိၣ်န့ၢ် တၢ်ဂုၤတၢ်ဂၤ, မ့တမ့ၢ်လၢသးစီဆှံဘၣ်န့ၣ် 1 ကရံၣ်သူး ဆၢဒိၣ် 12 ဆၢဖိ 3, မ့တမ့ၢ်လၢသးစီဆှံဘၣ်န့ၣ် ပှၤသ့ၣ်ညါယ့ၣ်ၡူးခရံာ်တသ့နီတဂၤဘၣ်. နသ့ၣ်ညါယ့ၣ်ၡူးခရံာ်လၢလံာ်မုၢ်ဖျၢၣ်သးလီၤ. နသ့ၣ်ညါယ့ၣ်ၡူးခရံာ်တသ့လၢ ပကၠီၤတၢ်တဘ့ၣ်မး, you carry the Bible, you carry the history, or you carry the Holy Spirit. This is the Holy Spirit. သးစီဆှံ, ပ carry တၢ် ပ carry တၢ်လီၤဘျံးဖးဒိၣ်ယံာ်ယံာ်, ပကၠီၤတၢ်မ့ၢ် ပတဲတၢ် ပမၤတၢ် မ့တမ့ၢ်ဟဲခီဖျိလၢသးစီဆှံဘၣ်န့ၣ် ပ carry history န့ၣ်လီၤပျံၤ. ပတၢ်တဲပာ်အိၣ်လီၤ နမၤကစၢ်ယွၤတၢ်မၤဂ့ၤ, အကဲတၢ်ဖံးတၢ်ညၣ်လံာ်စီဆှံတဲခဲလၢာ်လံ ယတဲဝံၤခဲလၢာ်လံ. နက့ၤကိးဘၣ်တၢ်ဖံးတၢ်ညၣ်လီၤ. မ့မ့ၢ်ဟဲခီဖျိလၢသးဘၣ် နကိးဘၣ်တၢ်လီၤမူထူယိာ်လီၤထူလီၤလီၤ. အဃိန့ၣ် ခီဖျိလၢနဟဲလီၤစၢၤလၢစီၤအၤဒၣ်တၢတဂၤန့ၣ် နတဒိကနၣ်ကစၢ်ယွၤဘၣ်, နဘၣ်ထွဲဒီးနတအိၣ်ဖျဲၣ်ဘၣ်အဃိန့ၣ် နတဒိကနၣ်ဘၣ် နမၤလီၤ. ကစၢ်ယွၤတဲခိးသးစီဆှံ အိၣ်လၢယရူၤၡလ့ၣ်ပူၤ လံာ်မၤတၢ်ဆၢဒိၣ် 1 ဆၢဖိ 8 န့ၣ် တဲဝဲအိၣ်လၢယရူၤၡလ့ၣ်ပူၤ, တုၤလၢ ပှၤလၢအမ့ၢ်န့ၢ်သးစီဆှံမး သုမၤတၢ်သးခုကစီၣ်ကဟူတုၤလၢဟီၣ်ခိၣ်ကတၢၢ် ခိး, ကခဲစီၤအၤဒၣ်တၢတဂၤသ့ၣ် ပှၤအိၣ်ဖျဲၣ်လီၤကိးဂၤဒဲး နဟဲခီဖျိလၢစီၤအၤဒၣ်တၢန့ၣ် dead spirit, နဘၣ်ထွဲဒီး နအိၣ်မူဒီး nature တၢ်အိၣ်မူအဃိ နဆူးနဆါ နနၢ်ဟူတၢ် နသ့ၣ်ညါတၢ် နတဲဒၣ်သိးပှၤကညီသ့ခဲလၢာ်လီၤ. Nature အဝဲနမ့ၢ်အိၣ်ဖျဲၣ်ထီၣ်ခံစုတစုမး တၢ်အိၣ်ဖျဲၣ်ခံစုတစုမး နကဲထီၣ်ပှၤနီၢ်သးအဃိ, အဃိန့ၣ် ကစၢ်ယွၤ ဘၣ်ထွဲကစၢ်ယွၤမၢလီၤပှၤကညီသ့ၣ်တဖၣ်တဒိကနၣ်ဘၣ်အဃိန့ၣ် မၤဝဲလီၤ. မၤလီၤဒီးနထံၣ်ဧါ တၢ်မူအိၣ်ဒ်တၢ်မၢဖိသ့ၣ်တဖၣ်မၤဝဲအသိး, တၢ်လီၣ်ဖျါအိၣ်ယၤ, အဃိန့ၣ် တၢ်ဟ့ၣ်သ့ၣ်တဖၣ် နမၤကစၢ်ယွၤတၢ်မၤ နမ့ၢ်တထံၣ်တၢ်သ့ၣ်တဖၣ်နီတမံၤဘၣ်န့ၣ် ဒီပုၢ်ဝဲၢ် နဘၣ်က့ၤစံးဆံးယဲ တၢ်တခါလၢနမၤအီၤန့ၣ် တမ့ၢ်လၢ နမၤအီၤဝဲဒၣ် နလုၢ်အီၣ်နသးသမူဧါ, မ့ၢ်နအဲၣ်ဘၣ်ကစၢ်ယ့ၣ်ၡူးခရံာ်နီၢ်နီၢ်လၢနသးဒီဖျၢၣ် နသးစဲဘူးဒီးအီၤ တဲနံၤတဲနၤဒီး နအဲၣ်ဘၣ်အီၤဒီးနသးမၤသး နအဲၣ်ဒိးမၤ နမၤယါန့ၣ်ဧါ, မ့မ့ၢ်တၢ်ဟဲခီဖျိလၢယွၤ နအဲၣ်ဘၣ်ကစၢ်ယ့ၣ်ၡူးခရံာ်တဲနံၤတဲနၤ နသးစဲဘူးဒီးဒီနံၤဒီနၤန့ၣ် နမၤန့ၣ် တၢ်သ့ၣ်တဖၣ်န့ၣ် ဟဲခီဖျိလၢယွၤလီၤ. မ့မ့ၢ်လၢ ထီၣ်ဘၣ်လံာ်စီဆှံကၠိ မၤဘၣ်လံာ်အၢ ပှၤဖျိလံာ်စီဆှံမၤအၢ မၤဂ့ၢ်သးတပၣ် ကရ့လိာ်သးဒီးကစၢ်ယွၤဒီး ရ့လိာ်တမုာ် တၢ်ကၢၣ်အိၣ်လၢပူၤ နမၤယါန့ၣ် ပှၤလၢ လံာ်စီဆှံတဲဝဲဒၣ် ပှၤလၢတအဲၣ်ဘၣ်ယ့ၣ်ၡူးခရံာ်သ့ၣ်တဖၣ်န့ၣ် မ်အဘၣ်ဆိၣ်အၢတက့ၢ် လီၤပျံၤဖးဒိၣ်ဆံး ကစၢ်ယွၤကလုၢ်ကထါတဲဝဲ ပှၤလၢတအဲၣ်ဘၣ်ကစၢ်ယ့ၣ်ၡူးခရံာ် မ်အဘၣ်ဆိၣ်အၢတက့ၢ်. စီၤပီလူးကွဲးတဲာ်တဲာ်လီၤ. စီၤပီလူးဆိၣ်ဝဲဒၣ် ကိးပှၤကညီလၢထွံၣ်လၢထိးနီၢ်ဆိ အကဲယွၤပှၤကညီဒီဂၤယါ, ဝံယၡါယၤ ဝံယံးရမံယၤ တဲဝဲယဲလီၤ. အဃိန့ၣ် သံကွၢ်, ပကဘၣ်သမံသမိးလိာ်သး အလီၢ်အိၣ်လၢပကသ့ၣ်ညါ ကစၢ်ယွၤအတၢ်ဖံးတၢ်မၤ, ဒီးကစၢ်ယွၤဟ့ၣ်ယၤတၢ်သးခုကစီၣ်အံၤ တမ့ၢ်လၢယကစၢ်ဘၣ်, ယကစၢ်တဖျါဘၣ်နီတဘျီဘၣ် လၢယတၢ်အိၣ်မူ, ခီဖျိလၢကစၢ်ယ့ၣ်ၡူးခရံာ် အတၢ်တိာ်အိၣ်လၢယဂီၢ်အဃိလီၤ. အဃိန့ၣ် ယနာ်သပှၢ်တၢၢ်လၢ နမၤကန့ၢ်, ဒီး နၢ်ကပၢၢ်လီၤ တၢ်လၢတဲနၤသ့ၣ်တဖၣ်, မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဝဲကိးဒံးနီၢ်ဂၤဒဲးတက့ၢ်. တၢ်ဘျုး ယွၤဆိၣ်ဂ့ၤ.